လံာ်ပှၤစံၣ်တဲၤလဲၤတၢ် အဆၢဖိ 12 အဆၢဖိ 1 တဲဝဲဒၣ်, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, ဖဲနကစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. တၢ်ဂ့ၢ်မိၢ်ပှၢ်လၢပကဆိကမိၣ်သကိးအီၤလၢတဂီၤညါအံၤန့ၣ်မ့ၢ်ဝဲဒၣ်, သ့ၣ်နီၣ်ထီၣ်က့ၤယွၤလၢအတ့လီၤပှၤ. ယအဲၣ်ဒိးဖးလၢကလိၤဝါကျိာ်, ယဲယတဟဲမၤလိဘၣ်ကလိၤဝါဖဲအံၤဘၣ်, အဃိသတးန့ၣ် ယဖးကလိၤဝါကျိာ်တလီၤဘၣ်, ဝံသးစူၤ ဒိကနၣ် ဒီးစၢလိာ်န့ၢ်ယၤတစဲးနီၤ. Ecclesiastes chapter 12, verse 1. Remember your Creator in the day of your youth, before the day of trouble comes and the year approach when you will say, I find no pleasure in them. ခီပညီန့ၣ် ဖဲန့ၣ်တၢ်ကတိၤတဲဝဲဒၣ် ပကဘၣ်သ့ၣ်နီၣ်ထီၣ်က့ၤ ပခရံာ်ကစၢ်ယွၤလၢအတ့လီၤပှၤတဂၤန့ၣ်လီၤ. အဃိသတးန့ၣ် တၢ်ဂ့ၢ်မိၢ်ပှၢ်လၢပကဆိကမိၣ်တကတီၢ်နၣ်ရံၣ်န့ၣ် သ့ၣ်နီၣ်ထီၣ်က့ၤယွၤလၢအတ့လီၤပှၤတဂၤ. Remember the Lord our God. Remember our Creator when our youth. ဖဲပသးစၢ်အဆၢကတီၢ်န့ၣ် ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤလၢအတ့လီၤပှၤတဂၤန့ၣ်လီၤ. Remember ခီပညီန့ၣ် don't forget လီၤ. လ့ၤတက့ၤတဘၣ်သးပ့ၤနီၣ်ဘၣ်. တၢ်အဂုၤအဂၤနသးပ့ၤနီၣ်လၢနတၢ်အိၣ်မူမ့ၢ်သ့, နသးပ့ၤနီၣ်နတၢ်အဲၣ်တီမ့ၢ်သ့, နသးပ့ၤနီၣ်န phone မ့ၢ်သ့, နလဲၤထီၣ်ကၠိ, နသးပ့ၤနီၣ်နလံာ်မ့ၢ်သ့, သးပ့ၤနီၣ်တၢ်ဟီတၢ်ဂ့ၢ်ကီတအိၣ်ဘၣ်. သနာ်က့န့ၣ် မ့မ့ၢ်ကစၢ်ယွၤတဂၤန့ၣ် လ့ၤတက့ၤသးပ့ၤနီၣ်အီၤတဂ့ၤ, မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးန့ၣ် ဖဲန့ၣ် တၢ်ကတိၤဘၣ်မနုၤအဃိပတဘၣ်သးပ့ၤနီၣ်ကစၢ်ယွၤလဲၣ်. လံာ်စီဆှံတတီၤအံၤ ဒုးပာ်သူၣ်ပာ်သးပှၤ တၢ်ကတိၤဖိခံခါန့ၣ်တဲဝဲဒၣ် ဘၣ်မနုၤအဃိသတးလဲၣ်. Before the day of trouble come. တၢ်ကတိၤလၢမ့ၢ်ဝဲဒၣ် before the day of trouble come ခီပညီန့ၣ် တၢ်အိၣ်မူလၢသးစၢ်ကတီၢ်န့ၣ် မ့ၢ်တၢ်အိၣ်မူလၢအမုာ်ကတၢၢ်လီၤ. နဂံၢ်ဆူၣ်နဘါဆူၣ်, နဒိးတၢ်ဂ့ၤ, နညၣ်ဖိဘျ့ဘျ့ဖိ, နပျုၤဖိဂီၤဆဲးရဲၣ်ဖိ, သနာ်က့န့ၣ် တုၤမ့ၢ်လၢနသးပှၢ်ထီၣ်န့ၣ် ဘၣ်မနုၤလဲၣ်, နခိၣ်သူအဟဲဝါထီၣ်, နဖံနညၣ်သ့ၣ်တဖၣ်ဒီးလီၤကစၢၤ, တဘျ့လၢၤဘၣ်, ဘ့ၣ်သွံၣ်ခီသွံၣ်, ဒ်န့ၣ်အသိး နယီၢ်ဒ့နပျိာ်တကူာ်, နဟၢဖၢအဒိၣ်ထီၣ်, ဒ်သိးအပိာ်မုၣ်သ့ၣ်တဖၣ်န့ၣ် ဟၢဖၢဒိၣ်ထီၣ်, မုၢ်ပှၢ်လီၤ ဟၢဖၢဒိၣ်ထီၣ်, သးဒီးပှၤလီၤကစၢၤတကွၢ်တဂ့ၤအါလၢၤဘၣ်. ပဝဲအပိာ်ခွါန့ၣ် အကန့ၣ်လီၤ, ပဖံတဘျ့ညၣ်တဘျ့လၢၤဘၣ်, ခဲအံၤပသးပှၢ် ခိၣ်သူအဟဲဝါလီၤလံ, တစိၤန့ၣ်ပှၤကိးပှၤလၢဖံဖံဖုဖုမ့ၢ်ဧါ, ခီပညီန့ၣ် တုၤလၢပသးပှၢ်ထီၣ်ဝဲဒၣ်န့ၣ် ပဒိၣ်တၢ်တဂ့ၤလၢၤဘၣ်, ပစုဆါခီၣ်ဆါ ပစံၣ်တကဲလဲၤတကဲလၢၤဘၣ်, ပတၢ်အိၣ်မူပနီၢ်ခိအက့ၢ်အဂီၤ ဒ်န့ၣ်အသိးလၢ ပသူၣ်ပသးသ့ၣ်တဖၣ်န့ၣ် ပတၢ်ပာ်သူၣ်ပာ်သး ပတၢ်ဆိကမိၣ်သ့ၣ်တဖၣ်န့ၣ် ပတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် အါထီၣ်, ပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အါထီၣ်, မ့ၢ်ပကသံဧါ, မ့ၢ်ပကမူဧါ, မ့ၢ်ပကဆိးက့ဧါ, မ့ၢ် cancer ကအီၣ်ပှၤ, ပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အါထီၣ်, trouble သ့ၣ်တဖၣ်န့ၣ် အါထီၣ်ဝဲဒၣ်. အဃိသတးန့ၣ် ဖဲန့ၣ် before the day of trouble come, တချုးလၢတၢ်ကိၢ်တၢ်ဂီၤ, ပယီၢ်ဒ့ဆါမဲာ်ချံယူၢ် ခိၣ်သူဝါထီၣ်ဒံးဘၣ်န့ၣ်, တၢ်ဆၢကတီၢ်လၢအဂ့ၤဒီးပှၤလၢမ့ၢ်သးစၢ်ဆၢကတီၢ် ဒီးတၢ်ဆၢကတီၢ်ဝဲအံၤ သုဝဲဆၢကတီၢ်ခဲအံၤန့ၣ်, သ့ၣ်နီၣ်ထီၣ်က့ၤကစၢ်ယွၤ လၢအတ့လီၤသု, အဝဲမ့ၢ်တၢ်လၢအရ့ဒိၣ်. ဆူမဲာ်ညါတခါန့ၣ်တဲဝဲ the year approach when you will say, I find no pleasure in them. ခီပညီန့ၣ် တုၤမ့ၢ်လၢပသးပှၢ်ထီၣ်န့ၣ် တၢ်သူၣ်ခုသးခုန့ၣ်တအိၣ်ဒီးပှၤလၢၤဘၣ်. ဒ်သိးမ့ၢ်ပယၢၤထီၣ်သ့ၣ်တဖၣ်န့ၣ် ပမဲဆါ, ပမ့ၢ်အီၣ်တၢ်န့ၣ် ပဘၣ်ဂံၢ်တၢ်ပခးဖိ, ပအ့ၣ်တၢ်တန့ၢ်လၢၤဘၣ်. ခီန့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဟဲဘၣ်ပှၤ, ပဃုထံၣ်န့ၢ်ဟီၣ်ခိၣ်အတၢ်မုာ်တၢ်ခုသ့ၣ်တဖၣ်တသ့လၢၤဘၣ်. အဝဲပသးမ့ၢ်ပှၢ်ထီၣ် အဃိသတးန့ၣ် တချုးလၢတၢ်သ့ၣ်တဖၣ်န့ၣ် တုၤအိၣ်ပှၤဒံးဘၣ် အဆၢကတီၢ်န့ၣ် ဖဲပဂံၢ်ဆူၣ်ဘါဆူၣ် ပအိၣ်ဆူၣ်အိၣ်ချ့သူၣ်ဖှံသးညီန့ၣ် ပကဘၣ်သ့ၣ်နီၣ် မတၤတဂၤလဲၣ်, ကစၢ်ယွၤလၢအတ့လီၤပှၤန့ၣ်လီၤ. ဖဲန့ၣ် လံာ်စီဆှံ လံာ်ယိၤဟၣ်အဆၢဖးဒိၣ် 21 အဆၢဖိ 18 န့ၣ် တဲဝဲဒၣ်, ယစံးဘၣ်နၤတီတီလိၤလိၤ, ဖဲနသးစၢ်ဒံးဒီး နကံၢ်တူာ်ထီၣ်နသး, ဒီးဖဲနသးန့ၣ်နဟးလီၤ. မ့မ့ၢ်တုၤနသးပှၢ်ဒီး နကယူၢ်ထီၣ်နစုဒီး ပှၤဂၤကကံၢ်တူာ်နၤ, ဒီးကလဲၤစိာ်နၤဖဲတၢ်တမိၣ်လဲၤဘၣ်နသးအလီၢ်န့ၣ်လီၤ. လၢကျိၤဝါကျိၤန့ၣ် မတၤစူၤနီၤ ယကဖးဒီးစၢၤလိာ်အီၤတကဲး John chapter 21, verse 18. I tell you the truth, when you are young, you are able to do as you like. You dress yourself and went wherever you wanted to go. But when you are old, you will stretch out your hand, and others will dress you and take you where you don't want to go. တၢ်လီၤဆီဒီး, တၢ်လီၤဆီ, နသးစၢ်န့ၣ် နဂံၢ်ဆူၣ်ဘါဆူၣ်, နဟူထီၣ်ဒီးနဖျီနလဲၤသ့လီၤ. တၢ်လီၢ်လၢနအဲၣ်ဒိးလဲၤနလဲၤသ့လီၤ. တၢ်မၤလၢနအဲၣ်ဒိးမၤနမၤသ့လီၤ. တၢ်အီၣ်လၢနအဲၣ်ဒိးအီၣ်နအီၣ်သ့လီၤ. တၢ်လိာ်ကွဲလၢနအဲၣ်ဒိးလိာ်ကွဲနလိာ်ကွဲကဲလီၤ. ဖဲနသးစၢ် နကံထူလီၤနယီၤဒ့ဒီးနလဲၤနမၤသ့လီၤ. သနာ်က့န့ၣ် မုၢ်တနံၤလၢနသးပှၢ်န့ၣ် နကယူာ်ထီၣ်နစု လီၤပျံၤလီၤဘျါ, ပှၤကကၠီလီၤနၤ, ပှၤကယူထဲလီၤနၤ, ပှၤကဆှၢနၤလၢတၢ်လီၢ်လၢနတအဲၣ်ဒိးလဲၤဘၣ်. ဖဲအိၣ်အမဲရကၤအံၤလီၤပျံၤဒိၣ်မး, ပသးပှၢ်ထီၣ်န့ၣ် ပှၤညါဘီၣ်ပှၤသးစၢ်ပဖိပလံၤတဖၣ်န့ၣ် ကၠီထီၣ်ပှၤဒီးလဲၤပာ်လၢ လဲၤပာ်ပှၤလၢ nursing home တၢ်ဝဲ လီၤသးဘၣ်ဒိ, အမဲရကၤအံၤ တၢ်လၢအလီၤသးဘၣ်ဒိကတၢၢ်န့ၣ်တၢ်တခါအံၤလီၤ. ပှၤသးစၢ်အဆၢကတီၢ်န့ၣ် မၤဖဲဘၣ်တၢ်မၤမၤ, လဲၤလၢ casino လဲၤလဲၤလဲၤလၢ နၤဒုလဲၤလဲၤ, တၢ်လၢအတမုာ်လဲၤတကြၢးလဲၤလၢ ယွၤအမဲာ်ညါသ့ၣ်တဖၣ်န့ၣ် လဲၤမၤဝဲခဲလၢာ်ခဲဆ့, သနာ်က့န့ၣ် လၢတုၤလၢအသးပှၢ်ထီၣ်န့ၣ် ဂံၢ်တအိၣ်ဘါတအိၣ်တဆၢကတီၢ်န့ၣ် ပှၤဘူးလီၤ ပှၤလဲၤပာ်လၢ nursing home လီၤသးဘၣ်ဒိလီၤ. အဃိသတးန့ၣ် တၢ်ဆၢကတီၢ်ဒ်သိးအံၤန့ၣ် မ့ၢ်တၢ်လၢအလီၤသးအုးလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, အဝဲန့ၣ်မ့ၢ်တၢ်တထံၣ်န့ၢ်ဝဲဒၣ်တၢ်သူၣ်ခုသးခုလၢဟီၣ်ခိၣ်မဲာ်ဖံးခိၣ်ဘၣ်. အဃိသတးန့ၣ် ပဝဲပှၤကညီဖိန့ၣ် ပတအိၣ်ဒီးပလုၢ်ပလၢ်လၢပဆှၢပမိၢ်ပပၢ်ဆူ nursing home ဘၣ်. ပကွၢ်ပမိၢ်ပပၢ်လၢဟံၣ်ပူၤဃီပူၤ. အဃိသတးန့ၣ် သုဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ယမုၢ်လၢ်လၢ တၢ်ဒိတၢ်တဲာ်လၢအတကြၢးတဘၣ်လၢပဟံးန့ၢ်အီၤလၢကီၢ်အမဲရကၤအပူၤသ့ၣ်တဖၣ် သုတဘၣ်ဟံးန့ၢ်အီၤဘၣ်. ပအဲၣ်ဒိးလၢသုမ့ၢ်ပှၤလၢခံတစိၤလၢကွၢ်သုမိၢ်သုပၢ်, ဒီးသုဝဲလၢလီၢ်ခံစ့ၢ်ကီး သုဖိသုလံၤကကွၢ်သု, ဒီးသုကန့ၢ်တၢ်သးခုလၢသုခိၣ်ဝါမဲာ်ဘီၣ်, သုကသံဘၣ်လၢသုဖိအစုတီၢ်လိၤ, သုကသံဘၣ်လၢသုဟံၣ်ပူၤဃီပူၤ န့ၣ် ပဆၢမုၢ်လၢ်. အဃိသတးန့ၣ် ဖဲသုသးစၢ်ကတီၢ်န့ၣ် သုကဘၣ်မ့ၢ်ပှၤသ့ၣ်တဖၣ်လၢ အသ့ၣ်နီၣ်ကစၢ်ယွၤ, ပာ်ဒိၣ်ကစၢ်ယွၤ, ရ့ဒီးကစၢ်ယွၤ, အဲၣ်ဘၣ်ယွၤအတၢ်ဖံးတၢ်မၤ မ့ၢ်တၢ်လၢအရ့ဒိၣ်န့ၣ်လီၤ. လံာ်ပှၤစံၣ်တဲၤတဲလီၤတၢ်အဆၢဖးဒိၣ် 11 အဆၢဖိ 9, ဖိသၣ်ခွါဧၢ, လၢနဖိသၣ်ခွါအဖၢမုၢ်ဒီးသးခုတက့ၢ်. ဖဲတၢ်ကတိၤသူဝဲဒၣ်ဖိသၣ်ခွါလီၤ မုၣ်ကနီၤ, ဖိသၣ်ခွါယီၤမုၣ်ကနီၤယီၤခဲလၢာ် ပကတဲဝဲသးစၢ်လီၤ. သးခုတက့ၢ်, ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနၤလၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. ပသးစၢ်အဆၢကတီၢ် လဲၤသဘျ့က့ၤသဘျ့ right မ့ၢ်ကစီဒီ, opportunity လၢပှဲၤဒီးမ့ၢ်ကစီဒီ, သနာ်က့န့ၣ်န့ၣ် လၢတၢ်လၢပလဲၤပက့ၤခဲလၢာ်ခဲဆ့န့ၣ် မုၢ်တနံၤန့ၣ် တၢ်လၢပမၤအီၤန့ၣ် ကစၢ်ယွၤကဒုးဟဲပှၤလၢတၢ်စံၣ်ညီၣ်န့ၣ် ပလီၢ်သး. အဃိသတးဒီး ဖဲပသးစၢ်အဆၢကတီၢ်န့ၣ် ပမ့မ့ၢ်ပှၤသ့ၣ်တဖၣ်လၢလဲၤက့ၤလၢတၢ်စံးထီၣ်ပတြၢၤကစၢ်ယွၤ, မၤလၤကပီၤကစၢ်ယွၤန့ၣ် မုၢ်နံၤခံကတၢၢ်တၢ်စံၣ်ညီၣ်လၢပဂီၢ်န့ၣ် ကမ့ၢ်ဝဲဒၣ်တၢ်လၤကပီၤလၢပဂီၢ်. ဖဲပသးစၢ်အဆၢကတီၢ်န့ၣ် ပမ့မ့ၢ်ပှၤသ့ၣ်တဖၣ်လၢ မၤတရီတပါဘၣ်ကစၢ်ယွၤ, ဒီးထီဒါဘၣ်ကစၢ်ယွၤအတၢ်ဘၣ်သး တဒိကနၣ်ကစၢ်ယွၤအကလုၢ်ကထါဘၣ်န့ၣ် မုၢ်နံၤခံကတၢၢ်ယွၤအတၢ်စံၣ်ညီၣ်န့ၣ် ကမ့ၢ်ဝဲဒၣ်တၢ်သူၣ်အုးသးအုး တၢ်ကိၢ်တၢ်ဂီၤ ဒီးတၢ်မဲာ်ဆံးမဲာ်နိသ့ၣ်တဖၣ်န့ၣ်လီၤ. အဃိသတးန့ၣ် ပအိၣ်ဒီးပကျဲးစၢးကရၢအ motto တၢ်သးဝံၣ်သ့ၣ်တဖၣ်ဒီး စီၤပီလူးသိၣ်လိဝဲဒၣ်စီၤတံၤမသ့းလၢကကျဲးစၢးကဲထီၣ်ပှၤဘၣ်ကစၢ်ယွၤအသး, ပှၤနီၤဖးတၢ်မ့ၢ်တၢ်တီအခံအဆၢတီတီလိၤလိၤသ့ၣ်တဖၣ်, ဝဲဒၣ်သ့ၣ်တဖၣ်လၢခီဖျိလၢပမ့ၢ်ပှၤသးစၢ်အဃိသတးန့ၣ် ပတၢ်အိၣ်မူမ့ၢ်တၢ်လၢအရ့ဒိၣ်လၢပကသ့ၣ်နီၣ်ထီၣ်က့ၤ ပ Creator ကစၢ်ယွၤလၢအတ့လီၤပှၤတဂၤန့ၣ်လီၤ. ပကကွၢ်က့ၤလၢလံာ်စီဆှံဖိ ဖုၣ်ဖုၣ်ဖိ တၢ်ဂ့ၢ်ဖိ ဖုၣ်ဖုၣ်ဖိန့ၣ်လီၤ. ပှၤသးစၢ်လၢအတသ့ၣ်နီၣ်ကစၢ်ယွၤ ဖဲအမ့ၢ်သးစၢ်ဂံၢ်ဘါပှဲၤအဆၢကတီၢ်, ပှၤတဂၤ သုကနၢ်ဟူလၢလံာ်စီဆှံပူၤ မ့ၢ်ဝဲဒၣ် စီၤၡံၡိၣ်န့ၣ်လီၤ. Samson, စီၤၡံၡိၣ်, စီၤၡံၡိၣ်တဂၤအံၤန့ၣ် တမ့ၢ်ပှၤလၢအပာ်လုၢ်ပာ်ပှ့ၤကစၢ်ယွၤ, က ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလီၤဆီ, ပကွၢ်က့ၤဖဲစံၣ်ညီၣ်ကွီၢ်အဆၢဖးဒိၣ် 13 န့ၣ်, စီၤၡံၣ်စိၣ်န့ၣ် အဂ့ၢ်ဖျါဝဲဒၣ် စးထီၣ်ဖဲန့ၣ်, စီၤၡံၣ်စိၣ်န့ၣ် အိၣ်ဒီးတၢ်ဂံၢ်တၢ်ဘါလီၤဆီ strong man, တၢ်လၢဝဲဒၣ်ပိာ်ခွါ အိၣ်ဒီးပလုၢ်ပလၢ် တၢခံသၢန့ၣ်, ယၤ, ပမ့ၢ်အိၣ်ဒီးဂံၢ်ဆူၣ်ဘါဆူၣ်န့ၣ်, တၢ်မုာ်ဘၣ်ပှၤ, ပအဲၣ်ဒိးပာ်ဖျါသးလၢပှၤအမဲာ်ညါ, အဃိသတးန့ၣ် ပဂုာ်ကျဲးစၢးကတဲာ်ကတီၤသးဒီးပဂံၢ်ပဘါသ့ၣ်တဖၣ်န့ၣ် ကဆူၣ်ကဂ့ၤ, အဝဲန့ၣ်မ့ၢ်ဝဲဒၣ်ပှၤသးစၢ်န့ဆၢၣ်, စီၤၡံၣ်စိၣ်န့ၣ် အတၢ်ဂံၢ်တၢ်ဘါခူသူၣ်လၢဟဲလၢကစၢ်ယွၤအိၣ်ဝဲဒၣ်, အဂံၢ်ဘါဆူၣ်န့ၢ်ပှၤဂၤလီၤဆီ, သနာ်က့န့ၣ်န့ၣ် တမ့ၢ်ပှၤလၢအပာ်လုၢ်ပာ်ပှ့ၤကစၢ်ယွၤ, အတၢ်ဂံၢ်တၢ်ဘါလၢကစၢ်ယွၤဟ့ၣ်အီၤန့ၣ် တသ့ၣ်နီၣ်ထီၣ်က့ၤကစၢ်ယွၤဘၣ်. အဝဲအိၣ်ဒီးအတၢ်ဂံၢ်တၢ်ဘါလီၤဆီ တဘျီဘၣ်တဘျီလၢအမၤဆၢဝဲဒၣ်တၢ်အၢသ့ၣ်တဖၣ်, သနာ်က့န့ၣ်တမ့ၢ်လၢယွၤလၤကပီၤအဂီၢ်ကိးဘျီဒဲး. အဃိသတးန့ၣ် ပကွၢ်က့ၤလၢလံာ်စီဆှံပူၤန့ၣ်, ဖဲလံာ်စံၣ်ညီၣ်ကွီၢ်အဆၢဖးဒိၣ် 17 န့ၣ်, အဝဲသ့ၣ်နီၣ်ထီၣ်က့ၤကစၢ်ယွၤ တကတီၢ် စဲးခံလၢအဂီၢ်လံ. ဖဲအသ့ၣ်နီၣ်ထီၣ်က့ၤကစၢ်ယွၤတကတီၢ်ဝဲအံၤန့ၣ်, အမဲာ်ချံဘျီၣ်လံ. ဒုၣ်ဒါဖီၣ်န့ၢ်အီၤ, ဒုၣ်ဒါခွဲးထီၣ်ကွံာ်အမဲာ်ချံခံဖျၢၣ်လံ. ပှၤတဂၤလၢတဘျီခါဂံၢ်ဆူၣ်ဘါဆူၣ်ဒိၣ်တၢ် ခီယါန့ၣ် ဂ့ၤဂ့ၤဝါဝါလၢပှၤကညီအမဲာ်ညါ, အဒုၣ်ဒါမ့ၢ်ထံၣ်အီၤန့ၣ် အဒုၣ်ဒါပျံၤအီၤတဘျီဃီန့ၣ်, ခဲအံၤန့ၣ် အမဲာ်ချံခံဖျၢၣ်တအိၣ်လၢၤဘၣ်. ဟးဘျီၣ်မဲာ်လံ, အိၣ်ဘျီၣ်မဲာ်လံ, အိၣ်မူဘၣ်ဘျီၣ်မဲာ်လံ. အဃိသတးဒီးလၢအဂီၢ်န့ၣ် ပထံၣ်န့ၢ်တၢ်သးမုာ်ဖဲလဲၣ်. ဒုၣ်ဒါဖီၣ်ဃာ်အီၤ, ဒုၣ်ဒါကမၤသံအီၤလီၤ. လၢခံကတၢၢ်အဝဲသ့ၣ်နီၣ်ထီၣ်က့ၤကစၢ်ယွၤ, ဃ့က့ၤတၢ်ခွဲးတၢ်ယာ်ခဲတဘျီ, ကစၢ်ယွၤဟ့ၣ်က့ၤဂံၢ်ဘါ, ကစၢ်ယွၤသးကညီၤအီၤလီၤ, ကစၢ်ယွၤဟ့ၣ်က့ၤဂံၢ်ဘါ. အဝဲလၢခံကတၢၢ်ဒီး သံဃုာ်ဒီးဒုၣ်ဒါန့ၣ်လီၤ. အဝဲမ့ၢ်ပှၤသးစၢ်တဂၤလၢတပာ်လုၢ်ပာ်ပှ့ၤ, တသ့ၣ်နီၣ်ထီၣ်က့ၤကစၢ်ယွၤ, ဖဲကစၢ်ယွၤမၤဘျုးမၤဖှိၣ်အီၤ, ကစၢ်ယွၤဟ့ၣ်အီၤဂံၢ်ဘါလီၤဆီ, အဃိသတးန့ၣ် တၢ်အိၣ်မူလၢခံကတၢၢ်န့ၣ် ဟးဂီၤကွံာ်ဝဲဒၣ် ကလီကလီန့ၣ်လီၤ. ကလီကလီန့ၣ် ပစံးသ့မး, ခီန့ၣ် ကြၢးအတၢ်အိၣ်မူကတၢၢ်ဂ့ၤဒိၣ်န့ၢ်ဝဲန့ၣ်, သနာ်က့န့ၣ် တကတၢၢ်လၢဂ့ၤဂ့ၤဒိၣ်န့ၢ်ထဲန့ၣ်ဘၣ်. တၢ်ခံဘီတဘီန့ၣ် တဲဝဲဒၣ် ပှၤသးစၢ်လၢထီဘိသ့ၣ်နီၣ်ကစၢ်ယွၤ, ပှၤသးစၢ်လၢထီဘိသ့ၣ်နီၣ်ကစၢ်ယွၤ, ဒ်သိးခဲအံၤသုစံၣ်ညီၣ်ဖဲသ့ၣ်တဖၣ်န့ၣ် ယနာ်လၢသုမ့ၢ်ပှၤသးစၢ်သ့ၣ်တဖၣ်လၢ အထီဘိန့ၣ်သ့ၣ်နီၣ်ကစၢ်ယွၤလီၤ. ယစံၣ်ညီၣ်လၢတၢ်လုၢ်ဟံၣ်ပူၤလၢသုကမၤလိယွၤအကလုၢ်ကထါ ဘူၣ်ထီၣ်ဘါထီၣ်ယွၤ, ပှၤတၢတဂၤန့ၣ်မ့ၢ်ဝဲဒၣ်စီၤယိၤသး, ပနၢ်ဟူဘိဂ့ၢ်ထီဘိလီၤ Joseph. ပှၤသးစၢ်အံၤန့ၣ် ဖဲအသးအိၣ် 17 နံၣ်အိၣ်လီၤအဒီပုၢ်ဝဲၢ်ကျါဒၣ်, ဒီးတုၤမ့ၢ်လၢအသးအိၣ်နံၣ် 30 န့ၣ် ကဲထီၣ်ဝဲဒၣ်စီၤပၤလၢအဲၤကူပတူးပူၤလီၤ. 17 နံၣ်လီၤ, 30 ဘၢၣ်စၢၤ, တၢ်အိၣ်မူ 13 နံၣ်တီၢ်ပူၤန့ၣ်, တၢ်နးတၢ်ဖှီၣ်ဘၣ်အီၤဒိၣ်မး, တၢ်ဆါလီၤအီၤ လၢကုၢ်လီၢ်လၢဃိာ်ပူၤ, ဘၣ်တၢ်လ့ပစီအီၤ, သနာ်က့န့ၣ် အတၢ်အိၣ်မူ 13 နံၣ်တီၢ်ပူၤလၢဘၣ်လဲၤခီဖျိဝဲကီကီခဲခဲန့ၣ်, တသးပ့ၤနီၣ်ကစၢ်ယွၤဘၣ်, သ့ၣ်နီၣ်ကစၢ်ယွၤ. အဘူးကတၢၢ်, ပနၢ်ဟူဘၣ်အဂ့ၢ်အကျိၤလၢ ခီယါန့ၣ် အဒိၣ်အမုၢ်တခါ, ဖဲလံာ် 1 မိၤၡ့အဆၢဖးဒိၣ် 39 န့ၣ် ပကထံၣ်ဘၣ် တၢ်လ့ပစီအီၤလၢ ဖီတံၤဖၣ်အမါ, ဒီးဖဲန့ၣ်အဝဲတဲဆၢဝဲဒၣ်တၢ်ကတိၤ, ယကမၤတၢ်အၢတၢ်သီအဒိၣ်ယိာ်တမံၤဒီး မၤကမၣ်ယွၤဒ်လဲၣ်. တၢ်လ့ပစီလၢဘၣ်အီၤန့ၣ် အဝဲတပာ်ဘၣ်လၢတၢ်ခွဲးတၢ်ယာ်ဒီး right, opportunity ဒီး right ဘၣ်. မ့မ့ၢ်တခီပာ်လၢ မ့ၢ်တၢ်မၤကမၣ်ကစၢ်ယွၤ, တၢ်မၤကမၣ်ပှၤဖိပှၤမါန့ၣ် အဝဲပာ်အီၤလၢတၢ်မၤကမၣ်ကစၢ်ယွၤ, တၢ်ခွဲးတၢ်ယာ်လၢပှဲၤလီၤ right, မတၤမၤတသ့ၣ်ညါထွဲဘၣ်, မၤဝဲသ့, သနာ်က့န့ၣ်တမၤဝဲဘၣ်. မ့ၢ်ဂ့ၢ်ဒ်လဲၣ် တဲဝဲဒၣ် ယမ့ၢ်မၤတၢ်ဝဲန့ၣ် တမ့ၢ်ယမၤကမၣ်ပှၤကညီဘၣ်, ယမၤကမၣ်ကစၢ်ယွၤ. ခီဖျိလၢအဝဲသ့ၣ်ညါဝဲ ဒီးသ့ၣ်နီၣ်ကစၢ်ယွၤ ဖဲတၢ်လ့ပစီဘၣ်အီၤအဆၢကတီၢ်အဃိသတးန့ၣ်, ယွၤစိာ်ကဖီထီၣ်အီၤ အနံၣ် 30 ကဲထီၣ်ဝဲဒၣ်စီၤပၤလၢကီၢ်အဲၤကူပတူးအပူၤန့ၣ်လီၤ. ပှၤခံဂၤတဂၤန့ၣ် မ့ၢ်ဝဲဒၣ်စီၤဒၤနံးယ့လးဒီးအသကိးလွံၢ်ဂၤ, လၢမ့ၢ်ဝဲဒၣ်စီၤၡၤဒြး စီၤမ့ၡး စီၤအဘဲးဒနကိန့ၣ်လီၤ. ဖဲလံာ်ဒၤနံးယ့လးအဆၢဖးဒိၣ် 1 အဆၢဖိ 8 န့ၣ် ပာ်ဖျါထီၣ်ဝဲဒၣ်, ဒီးစီၤဒၤနံးယ့လးပာ်တၢ်လၢအသးကံၢ်ပူၤ, လၢအတမၤသကဆှီဘၣ်အသးလၢစီၤပၤအတၢ်အီၣ်ဝံၣ်, ဒီးစပံးထံလၢအီဝဲန့ၣ်ဘၣ်. စီၤဒၤနံးယ့လးမ့ၢ်ပှၤယူဒၤဖိ, ဘၣ်တၢ်က့ၤစိာ်အီၤဆူပှၤထံပှၤကီၢ်, ဒီးဘၣ်တၢ်ပာ်အီၤ ဒီးဘၣ်တၢ်တူၢ်လိာ်အီၤလၢတၢ်အီၣ်တၢ်အီသ့ၣ်တဖၣ်, ပှၤယူဒၤဖိန့ၣ်အိၣ်ဒီးယွၤအတၢ်သိၣ်တၢ်သီသ့ၣ်တဖၣ်လၢတၢ်အီၣ်န့ၣ်အီၣ်ဝဲတသ့ခဲလၢာ်ဘၣ်. တၢ်လၢဘၣ်ဟးဆှဲးန့ၣ်အိၣ်ဝဲ. အဃိသတးဒီးပှၤသးစၢ်သ့ၣ်တဖၣ်န့ၣ် တုၤမ့ၢ်လၢတုၤလၢပှၤထံပှၤကီၢ်စီၤပၤအတၢ်အီၣ်တၢ်အီန့ၣ် တၢ်အိၣ်အါမံၤအါမံၤလၢ တၢ်အီၣ်တနီၤနီၤန့ၣ် တကဆှီဘၣ်လၢယွၤအမဲာ်ညါ. အဃိသတးန့ၣ် အဝဲသ့ၣ်တဖၣ်န့ၣ် ပာ်တၢ်လၢအသးကံၢ်ပူၤလၢတကမၤကဆှီဘၣ်တၢ်လၢစီၤပၤအတၢ်အီၣ်သ့ၣ်တဖၣ် စပံးထံသ့ၣ်တဖၣ်ဘၣ်. အဃိသတးန့ၣ် တတူၢ်လိာ်ဝဲဒၣ်တၢ်အီၣ်. အဃိလၢခံကတၢၢ်န့ၣ် ကစၢ်ယွၤစိာ်ကဖီထီၣ်အီၤ, ကစၢ်ယွၤဒုးဘီၣ်ထီၣ်ညီထီၣ်အီၤလၢပှၤထံပှၤကီၢ် တၢ်က့ၤစိာ်အီၤဒ်ကုၢ်ဖိတဂၤသနာ်က့န့ၣ် တၢ်ပာ်ထီၣ်ထီအီၤလၢ ထံကီၢ်တဘ့ၣ်လၢအဝဲလဲၤအိၣ်လဲၤဆိးဝဲန့ၣ်လီၤ. ပှၤသၢတဂၤန့ၣ် မ့ၢ်ဝဲဒၣ်စီၤၡမူၤအ့လးန့ၣ်လီၤ. စီၤၡမူၤအ့လး မ့ၢ်ဝဲဒၣ်ပှၤသးစၢ်ဖိတဂၤ, တၢ်တပာ်ဖျါအသးအနံၣ်အလါဘၣ်. ဖဲ 1 ၡမူၤအ့လး အဆၢဒိၣ် 2 အဆၢဖိ 18 န့ၣ်, ဒီးစီၤၡမူၤအ့လး မၤတၢ်အခ့အပှၤတၢ်မၤလၢယွၤအမဲာ်ညါလီၤ. စီၤၡမူၤအ့လးန့ၣ် အဝဲမ့ၢ်ပှၤသးစၢ်ဖိတဂၤလၢ အဲၣ်မၤယွၤတၢ်မၤ, တၢ်မုာ်ဘၣ်အီၤလၢမၤယွၤတၢ်မၤ, အဒိသိးခဲအံၤန့ၣ် ဟဲလၢသရိာ်, ဒ့တၢ်လၢသရိာ်, သးဝံၣ်တၢ်လၢသရိာ်, အဝဲတၢ်မုာ်ဘၣ်အီၤ စီၤၡမူၤအ့လးအတၢ်အိၣ်မူန့ၣ်. ပမ့ၢ်တဲဆၢကတီၢ်ခဲအံၤမး ဖဲန့ၣ်အီၤဒီး တမ့ၢ်တၢ်ဆၢကတီၢ်ဒံးဘၣ်, သနာ်က့န့ၣ် အမိၢ်လၢပာ်လၢတၢ်လုၢ်ဟံၣ်လၢဝံစီၤအ့လံ အအိၣ်န့ၣ် အဝဲမၤဝဲဒၣ်တၢ်ခ့တၢ်ပှၤတၢ်မၤလၢယွၤအမဲာ်ညါလီၤ. တဲဝဲဒၣ်လၢတၢ်လုၢ်ဟံၣ်လၢဒဲစီဆှံန့ၣ်, အဃိသတးန့ၣ် မ့ၢ်ပှၤသးစၢ်ဖိတဂၤ, ပှၤကွဲးတၢ်ပာ်ဖျါဝဲဒၣ် ဖဲအသးအိၣ်ဝဲဒၣ် 12 နံၣ်အခိၣ်ဃၢၤန့ၣ် ယွၤကိးထီၣ်အီၤ, ယွၤကတိၤတၢ်ဒီးအီၤလၢမုၢ်နၤ, ဒီးလၢခံကတၢၢ်န့ၣ် စီၤၡမူၤအ့လးန့ၣ် ကဲထီၣ်ဝဲဒၣ်ဝံဖးဒိၣ်စံၣ်ညီၣ်ကွီၢ်, ဒီးပှၤလုၢ်တၢ်အဒိၣ်လၢ ပှၤအံၣ်စရ့လးဖိ အဘီန့ၣ် အဘီအမုၢ်ပူၤဒီးအံၣ်စရ့လးဖိ အပှၤဂီၢ်မုၢ်အကျါန့ၣ်လီၤ. အဝဲမ့ၢ်ပှၤသးစၢ်ဖိသ့ၣ်တဖၣ်, ပှၤသၢဂၤလၢယကိးထီၣ်ယဲထီၣ်အမံၤသ့ၣ်တဖၣ်န့ၣ် မ့ၢ်ပှၤသးစၢ်ဖိသ့ၣ်တဖၣ်လၢ အသးစၢ်အဆၢကတီၢ် အဲၣ်မၤယွၤတၢ်ဖံးတၢ်မၤ, အဲၣ်မၤလၤကပီၤကစၢ်ယွၤ, သ့ၣ်နီၣ်ကစၢ်ယွၤဖဲတၢ်လ့ပစီဘၣ်အီၤ, သ့ၣ်နီၣ်ကစၢ်ယွၤ ဖဲအတၢ်အိၣ်မူ လၢတၢ်ဘၣ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ် တၢ်အီၣ်ကုၢ်အီပှဲၤအဆၢကတီၢ်, အဃိသတးန့ၣ် ပဝဲဒၣ်သူၣ်ဘီၣ်သးစၢ်လၢဆ့ၣ်နီၤဖဲန့ၣ်တဖၣ်စ့ၢ်ကီး ပမုၢ်လၢ် လၢသုကမ့ၢ်ပှၤသးစၢ်သ့ၣ်တဖၣ်လၢဟဲအိၣ်လၢထံတဘ့ၣ်ကီၢ်တဘ့ၣ်ဒီး ဟးဆှဲးတၢ်အၢတၢ်သီ, တၢ်လၢအတဂ့ၤတဝါသ့ၣ်တဖၣ်န့ၣ် ဟးဆှဲး, ဒီးသုကသ့ၣ်နီၣ်ထီၣ်ကစၢ်ယွၤလၢသုတၢ်အိၣ်မူ, ဒီးသုကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါ, ဒုးဘီၣ်ထီၣ်ညီထီၣ် ပပှၤကလုာ်, ဒုးဘီၣ်ထီၣ်ညီထီၣ် သုဟံၣ်ဖိဃီဖိ, သုဒူၣ်ဖိထၢဖိဒီး ဒုးဘီၣ်ထီၣ်ညီထီၣ် တၢ်သးခုကစီၣ်ယွၤအတၢ်ဖံးတၢ်မၤ, ဒီးဒုးဘၣ်ဆိၣ်ဂ့ၤထံတဘ့ၣ်ကီၢ်တဘ့ၣ်လၢပဟဲအိၣ်ဟဲဆိးလၢအပူၤ, မ့ၢ်ပတၢ်ဆၢဂ့ၤဆၢဝါလၢတကတီၢ်ဒီးနၣ်ရံၣ်န့ၣ်လီၤ. သ့ၣ်နီၣ်ထီၣ်က့ၤ ယွၤပကစၢ်လၢအတ့လီၤပှၤန့ၣ်တက့ၢ်. တၢ်ဘျုးဒိၣ်မး.